ကဲ တမူတကိးဒီပုၢ်ဒီဝဲၢ်သ့ၣ် ခဲခါအံၤန့ၣ် ယဟဲတုၤလၢအဝဲဒၣ်မုၢ်ဂၤတဂၤန့ၣ် ပကိးဝဲဒၣ်မံၤလၢနီၢ်ထံနံၤနီၤ, နမံၤနီၢ်ထံနံၤ, နအိၣ်သဝီဖျၢၣ်ပကိးဒ်လဲၣ်, ကျူကဲထါနီၤ, နအိၣ်ပှဲၤနံၣ်လံလဲၣ်နတဲ, အနံၣ် 70 နီၤ, ခဲခါအံၤဒီး တဖျၢၣ်အံၤန့ၣ် အိၣ်လၢဖိသၣ်လၢလံာ်သီလီၤနီၤ, မ့ၢ်တဲလိၤလိၤ, အဝဲယဟဲဒိဆိတၢ်ဂီၤမူဖဲန့ၣ် တမ့ၢ်တၢ်နီတမံၤဘၣ်နီၤ, ဒီပုၢ်ဒီဝဲၢ်သ့ၣ် အဝဲ ပကတဲတ့ၢ်မးလၢ ဘၣ်ဟဲထီၣ်ယိးတၢ်န့ၣ် လၢတၢ်ဖီလာ် ဟဲထီၣ်လၢတၢ်ပိာ်မုၣ်ခိၣ်န့ၣ် မၤတဘ့ၣ်ဘၣ်. အဃိသတးဒီးန့ၣ် ယဆိကမိၣ်သးလၢတၢ်ဖိတၢ်လံၤန့ၣ် ယကနီၤလီၤန့ၢ်အီၤခဲကိာ်လၢအဝဲပဟဲပတုာ်ကးအလီၢ်လီၤနီၤ, ပဟဲထီၣ်ယိးနီတကဲဘၣ်. ပကမၢက့ၤဝဲဒၣ် အဖိအလံၤဖဲအံၤသ့ၣ်တဖၣ်ဒီး လဲၤထီၣ်ဝံထီၣ်ကၠီၤထီၣ်န့ၢ်က့ၤအီၤ, ခဲကၢမးဒီး ပကဒိဒီးတၢ်ဂီၤမူလၢကၠိမဲာ်ညါတဘျီကဒီးနီၤ, ဒီပုၢ်ဒီဝဲၢ်သ့ၣ်. ဒီပုၢ်ဒီဝဲၢ်သ့ၣ်နီၤ, ဒ်သိးတဲယဒိ video ဖဲတိခိၣ်တကုာ်ဖဲမုၢ်ကၢၤန့ၣ်လီၤ. ပဟဲတုၤလၢသဝီတၢ်တဖျၢၣ်အံၤန့ၣ် ယသးပ့ၤနီၣ်မံၤ, အမံၤယလဲၣ်သဝီ, သဝီကျူကဲထါ, ပဟဲတုၤလၢသဝီကျူကဲထါန့ၣ် ပဟဲဟ့ၣ်နီၤလီၤအဝဲဒၣ် မုၢ်ဂၤနီၢ်ထံနံၤ, မုၢ်ဂၤနီၢ်ထံနံၤအတၢ်ဖိတၢ်လံၤ, ဒီးတနံၤညါန့ၣ် ပဟဲဒီး รองนายก อบต. ဝံသးစူၤန့ၣ် တၢ်ပှၤကိးနံၤယဲလဲၣ် รองนายก สุรศักดิ์ အဝဲဒၣ်ကဲပှၤကညီလၢ အတဲပၠးယၤဘၣ်ဃးဒီးဒၢးလၢအလိၣ်ဘၣ်တၢ်မၤစၢၤ တဖျၢၣ်အံၤန့ၣ် လၢတၢ်တဘျီညါအံၤ, အဃိသတးဒီးန့ၣ်ဒီး รองนายก สุรศักดิ์ န့ၣ် အဝဲဒၣ်ဟဲပိာ်ယခံစ့ၢ်ကီး, ဟဲပိာ်ယခံဘၣ်ဃးဒီး တၢ်ဟဲမၤစၢၤတဘျီညါအံၤ, ဒီးတၢ်မၤစၢၤတဘျီညါအံၤန့ၣ် ဒ်သိးဒီးအိၣ်လၢပမဲာ်ညါအံၤလီၤ. အိၣ်ဝဲဒၣ်ဘုသးသၢတဲ, ဘုသးန့ၣ်သၢတဲ, ဒီးဆီဒံၣ်တကးနီၤ, ဒီးမၤမၢ်တကး မ့ၢ်ဘျီန့ၣ်ဒီး အိၣ်ဝဲဒၣ်ညၣ်ဒၢဖျၢၣ် 20, ဆိမိၣ် 1 ကံလိ သိအဝဲသၢကိ ညၣ်ဃ့ 1 ကံလိ, ဒီးအံၤတၢ်တကးနီၤ, ခဲလၢာ်ခဲဆ့န့ၣ် အိၣ်လၢပမဲာ်ညါန့ၣ် လီၤလၢဝဲဒၣ်က့ ခဲလၢာ်န့ၣ် 25,000 ပှ့ၤ, 25,000 ပှ့ၤ ပှၤလၢအမၤစၢၤတၢ်တဘျီညါအံၤန့ၣ်, ပှၤလၢအမၤစၢၤတၢ် 25,000 ပှ့ၤတဘျီညါန့ၣ် အသူဝဲဒၣ် Facebook န့ၣ်မံၤလၢ Annalisa, Annalisa Lucy အဝဲဒၣ်အိၣ်ဝဲဒၣ်လၢကီၢ် Canada, အိၣ်ဝဲဒၣ်လၢ Canada အဝ့ၢ်န့ၣ်ကိးဒၣ်လၢ Vancouver Langley လၢ British Columbia, အဝဲဒၣ်ကဲပှၤလၢအမၤစၢၤတၢ်တဘျီညါန့ၣ်လီၤ. အဃိသတးဒီး ယကသံကွၢ်ကဒီးလၢပ รอง สุรศักดิ์ နဒၣ်နအိၣ်ဖဲဖဲအံၤဒီး ယဆိကမိၣ်လၢအဝဲဒၣ်ကဲနဖိနလံၤ, နကသ့ၣ်ညါဂ့ၢ်ကျိၤအါတစဲးဖိနီၤ, နတဲပၠးအါထီၣ်ပှၤနီတစဲးဖိကဒီးနီၤ. အဝဲခီပညီဖံသးပှၢ်ဂၤအံၤမး အဝဲအိၣ်ဒီးအလံၤခံဂၤ, အဝဲအလံၤခံဂၤဒီးအမိၢ်သံကၠိၣ်လံ, အမိၢ်တအိၣ်နီတလၢၤဘၣ်. အဝဲကွၢ်ဒီးအလံၤခံဂၤ, နာ်က့အပၢ်ဒုးအိၣ်, အပၢ်အိၣ်ဘၣ်ဆၣ်ဒီးအပၢ်န့ၣ်လဲၤလဲၤက့ၤက့ၤ, ပှၤလၢအကွၢ်တၢ်လီၤတံၢ်လီၤဆဲးန့ၣ် မ့ၢ်ဝဲဖံလီၤ. အိၣ်အီၣ်ဒီးအဖံ, အဖံဒီးအီၣ်ဝဲခူသူၣ်အီၣ်ယုၢ်တလါဃုပီၢ်, တလါဃုပီၢ်ဒီး လၢအဝဲန့ၢ်တၢ်မၤစၢၤယၤဒီး ဝဲစံးဘျုးဘၣ်ပှၤလၢအမၤစၢၤတၢ်က့ၤ, အဝဲတိၢ်လၢဟံၣ်ဖိဃီဖိကတူၢ်ဒိၣ်န့ၢ်ဘျုးသီယၤ, မ့ၢ်လၢတၢ်ဘျုးဖးဒိၣ်လီၤ. အဝဲန့ၣ် ပ รองนายก အဝဲဒၣ်စံးဘျုးစံးဖှိၣ်က့ၤ ဒီးတဲပၠးပှၤနီၤ ဘၣ်ဃးဒီး အဝဲဒၣ်ဒူၣ်ဖိထၢဖိတဒူၣ်အဂ့ၢ်အကျိၤနီၤ. အဃိသတးဒီး မ့ၢ်လၢပမုၢ်ဂၤတဂၤန့ၣ် နအဲၣ်ဒိးစံးဘျုးစံးဖှိၣ်လီၤဆီတၢ်အိၣ်မံၤမံၤယၤန့ၣ်ဒၣ် ဆူတီန့ၢ်ပှၤကညီလၢအဟ့ၣ်လီၤနၤတၢ်သ့ၣ်တဖၣ် မ့ၢ်အိၣ်ဝဲ အဲၣ်ဒိးမ့ၢ်ဘူၣ်ကဲးဖိ ဘၣ်စံးဘျုးကယၤဒိၣ်မး, မဟါတဲအၢ ယသးတအိၣ်လၢၤဘၣ် ယၤတဲ, ဟါကန့ၣ်န့ၣ် ယတဲအီၤယၤန့ၣ်ဒီး ယနၢ်ဟူဒ်ဂီၢ် တၢ်ကလုၢ်ဟဲဒ်ဂီၢ် ယဖိကၠိတဂၤတဲဝဲ, တဲဝဲဒၣ် ပှၤကတဲမၤတဲနၤဟုသး, ယသးခုယစံးဘျုးဘၣ်ကစၢ်ယွၤလၢ တၢ်လၢနဟ့ၣ်လီၤပှၤသ့ၣ်တဖၣ်အံၤ တၢ်လၢအလၢာ်ဝဲသ့ၣ်တဖၣ်အံၤန့ၣ် ကစၢ်ယွၤကဆိၣ်ဂ့ၤနၤ တၢ်ကမၤစၢၤက့ၤနၤ, ဆူမဲာ်ညါန့ၣ် ကအါနီၢ်ဒီးအလီၢ်ဒံး, ကန့ၢ်ဘၣ်က့ၤ အိၣ်ထီၣ်က့ၤဒီး ကျိၣ်ကျိၤစ့ကျိၤ, ဒူသ့ၣ်ဒူသး တၢ်အီၣ်တၢ်အီအကျဲကျိၤဒီး ဖိဒီးမါဒီးဖိဒီးလံၤ အိၣ်ဆူၣ်အိၣ်ချ့က့ၤ ဆူညါဒံး, ကန့ၢ်ဘၣ်ဒံး ဆူညါဒံး အလီၢ်ကျဲကအါနီၢ်န့ၣ် လၢထီၣ်ပှဲၤထီၣ်ဒီး အါထီၣ်မဲာ်ညါဒံးနီၤ, အိၣ်လၢတၢ်ကိၢ်တၢ်ဂီၤနီၤ, တၢ်ဘျုးဒိၣ်မးလီၤနီၤ. အဝဲန့ၣ်မ့ၢ်ဝဲဒၣ်ပဟံၣ်ကစၢ် အဝဲဒၣ်ဆၢဂ့ၤဆၢဝါက့ၤဝဲဒၣ်ပှၤလၢအဟ့ၣ်တၢ်သ့ၣ်တဖၣ်, အဃိသတးဒီးန့ၣ် အဝဲဒၣ်ပဟဲမၤစၢၤဒၢးတဖျၢၣ်ညါအံၤန့ၣ် ဒၢးအံၤန့ၣ်နီၤ ကဲဝဲဒၣ်ဒၢး 38 ဖျၢၣ်တဖျၢၣ်လံလၢပဟးမၤစၢၤဘၣ်လၢ ကစၢၢ်ခံကလိကျါသ့ၣ်တဖၣ်န့ၣ် ဟဲဝီကၠီၤဝဲဒၣ်လၢနအိၣ်န့ၣ် ကဲဝဲဒၣ်ဒၢး 38 ဖျၢၣ်တဖျၢၣ်လံ. အဃိသတးဒီးန့ၣ် ပကဘၣ်လဲၤဒံးခါဆူညါကွ့ၢ်ကွ့ၢ်ဒံး. အဃိသတးဒ်သိးယတဲမုၢ်ကီၢ်သးနီၤ ပစံးဘျုးဘၣ်ပတကိးမုၣ် Annalisa Lucy ဒိၣ်မးလၢတၢ်မၤစၢၤတဘျီညါအံၤနီၤ. အဃိသတးဒီး ပကမၤကတၢၢ်က့ၤပ video ဒီးပဘၣ်စံးဘျုးဘၣ်စ့ၢ်ကီး ပ รองนายก อบต. တဘျီညါဒိၣ်မးစ့ၢ်ကီး, ပကကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.